Okay, ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အခဲဒုး ဖဲထံၣ်လိာ်ကဒီးသးလၢတၢ်ကစီၣ်နီၤ, ဖဲလၢမဟါက ယဟဲက့ၤတၢ်မၤလိဂီၤခီဆၢကတီၢ်ဒုး တၢ်ကစီၣ်သ့ၣ်တဖၣ်တရၤလီၤသးဒံးဘၣ်. အခဲဒုး တၢ်ကစီၣ်သ့ၣ်တဖၣ်ဒုးရၤလီၤသးလံ, ယဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ် တၢ်ကစီၣ်လၢလၢရၤလီၤသးလၢယအဲၣ်ဒိးတဲခီပညီခဲအံၤရၤလီၤသးန့ၣ်အီၤဒုးန့ၣ်, တၢ်ကစီၣ်လၢတချုးလၢယပာ်ဖျါဘၣ်တခါအံၤန့ၣ် ခီပညီဒုး ကလဲၤတလၢက့ၤအသးတကိးဝဲ 3 နၣ်ရံၣ် 4 နၣ်ရံၣ်လံ, ဒီးအဝဲဒၣ် ပဒီပုၢ်ဒီဝဲၢ်တနီၤနီၤ လၢအမၤတၢ်ကစီၣ်ဒုးကရၤလီၤဝဲ ကဘိးဘၣ်ရၤလီၤဝဲ ကအိၣ်ဝဲလံ, ဒီပုၢ်ဒီဝဲၢ်တနီၤနီၤကနၢ်ဟူဘၣ်ဝဲလံန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်ဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အသုးရိၣ်မဲခိၣ်ကျၢၢ်ခံနီၤ သုးခိၣ်စီၤဘီကၠီၤဟဲ အတၢ်လဲၤထံၣ်လိာ်သးဒီး အဝဲသုးက့လွံၢ်လီၢ်ကဝီၤပှၤဘၣ်မူဘၣ်ဒါ ပၣ်ဃုာ်စ့ၢ်ကီးဝဲဒၣ်ဒီး KTLA ပှၤဘၣ်မူဘၣ်ဒါသ့ၣ်တဖၣ်လၢအဝဲသ့ၣ်ကတိၤသကိးဝဲတၢ်ဂ့ၢ်တၢ်ကျိၤ ဘၣ်ဃးဒီးဒုးယၤဂ့ၢ်ဝီလၢတၢ်ကဒုးတြီဆၢဝဲသုးမီၤစိရိၤ ဒီးတၢ်ပာ်ဖှိၣ်မၤသကိးတၢ်လၢအဂ့ၤကတၢၢ်တၢ်ဂ့ၢ်တဖၣ်, ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးသုးက့လွံၢ် သုးက့သၢ sorry မ့ၢ်နီၤ, သုးက့သၢကမျၢၢ်တၢ်အိၣ်သးခီဖျိသုးမီၤစိရိၤတၢ်ဟဲတၢၤလီၤဝဲ drone မ့ၣ်ပိၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢတပတီၢ်အီၤဒ်န့ၣ် အဝဲန့ၣ်ယကဖးလိၤလိၤလၢကညီကွဲၤလ့လိၤသန့ သုနုာ်လီၤဖးသကိးသ့ဖဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ, KNLA သုးရိၣ်မဲခိၣ်ကျၢၢ်ထံၣ်လိာ်သးဒီး KTLA ပှၤဘၣ်မူဘၣ်ဒါနီၤ ခီပညီန့ၣ် အဝဲပှၤဘၣ်မူဘၣ်ဒါန့ၣ် ဖဲလဲၣ်တဂၤ ဖဲလဲၣ်တဂၤ သုကသ့ၣ်ညါလီၤမ့ၢ်နီၤ. ဒီးယဆိကမိၣ်သုးအဝဲ သုးက့လွံၢ်အပှၤဘၣ်မူဘၣ်ဒါလၢအထံၣ်လိာ်သးအါကတၢၢ် လၢ KTLA သုးက့လွံၢ်အပှၤဘၣ်မူဘၣ်ဒါထံၣ်လိာ်သးအါကတၢၢ်ဒီးသုးက့လွံၢ် အဝဲ KNLA ဒုး သုးခိၣ်မတၤတဂၤလဲၣ်ဒုးသုတယာ်ဘၣ်လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်သုးခိၣ်ထးဆဲးလီၤမ့ၢ်နီၤ. မ့မ့ၢ်လၢအဂၤတဖၣ်ဒုး အဝဲတထဲန့ၣ်တၢ်ဘၣ်. အဃိသတးဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်မ့ၢ်နီၤ. လၢတၢ်ဒုးလီၤပှီၢ်သုးမီၤစိရိၤဒီး သူၣ်ထီၣ်ကီၢ်သူလ့ၤအဂီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လၢအမ့ၢ်ဝဲ Karen National Liberation Army အသုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စီၤဘီကၠီၤဟဲ မၤဝဲတၢ်ထံၣ်လိာ်သးဒီးသုးက့လွံၢ် ခီပညီ ဘျ့းဒဝဲၢ်ကီၢ်ရ့ၣ်ပူၤ ကီၢ်ဆၣ်ဒီးသုးရ့ၣ် ပှၤဘၣ်မူဘၣ်ဒါဃုာ်ဒီးလီၢ်ကဝီၤ ကမျၢၢ်သ့ၣ်တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တဲဝဲဒ်န့ၣ် တၢ်ကစီၣ်ခိၣ်တီန့ၣ် ဒီးစဲးကွဲးကဒီးဝဲဒၣ်တၢ်ဂ့ၢ်န့ၣ် တဲဝဲဒၣ်ဒ်လဲၣ်. ဖဲတလါအံၤ လါအီးကထိဘၢၣ် 18 သီတုၤဝဲဒၣ်လၢ 21 သီအနံၤန့ၣ် ဖဲ 2024 အံၤမ့ၢ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိစီၤဘီကၠီၤဟဲ လဲၤအိၣ်သကိးဝဲဒၣ်ဘျ့းဒဝဲၢ်ကီၢ်ရ့ၣ်ပူၤ ကီၢ်ဆၣ်သုးရ့ၣ်ပှၤဘၣ်မူဘၣ်ဒါဃုာ်ဒီး ကမျၢၢ်လၢသုးရ့ၣ် 11 ဒီးသုးရ့ၣ် 203 ဟီၣ်ကဝီၤအခါဖဲန့ၣ် ကီၢ်သူလ့ၤသုးမုၢ်ဒိၣ် KTLA ကီၢ်သူလ့ၤ Army ထံဆဲးမဲာ်ယွၤသုးရ့ၣ်အပှၤဘၣ်မူဘၣ်ဒါစ့ၢ်ကီး ပၣ်ဃုာ်ပၣ်ဂီၢ်ဝဲဒၣ်အဂ့ၢ် သ့ၣ်ညါဘၣ်လၢဘျ့းဒဝဲၢ်ကီၢ်ရ့ၣ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဖဲသုးရိၣ်မဲခိၣ်ကျၢၢ်ခံ လဲၤထံၣ်လိာ်အသးဒီးကီၢ်ဆၣ်သုးရ့ၣ်ဒီးကမျၢၢ်အခါန့ၣ် KTLA ထံဆဲးမဲာ်ယွၤသုးရ့ၣ်အပှၤဘၣ်မူဘၣ်ဒါစ့ၢ်ကီး ဟးသကိးလဲၤသကိးတပူၤဃီဒီး သုးရိၣ်မဲခိၣ်ကျၢၢ်ခံ ဟံးစုနဲၣ်ကျဲ ဟ့ၣ်ကူၣ်ဟ့ၣ်ဖးအဝဲသ့ၣ်ဒ်သိး ကအိၣ်ဃူအိၣ်ဖိးဒီးပာ်ဖှိၣ်မၤသကိးတၢ်အါထီၣ်လၢတၢ်ဒုးလီၤပှီၢ်သုးမီၤစိရိၤအဂီၢ်န့ၣ် ဘျ့းဒဝဲၢ်ကီၢ်ရ့ၣ်နဲၣ်ရွဲၣ်ပဒိၣ်စီၤအဲၣ်နၤစံးဝဲဒၣ်န့ၣ်လီၤ. တဲဝဲဒၣ်န့ၣ်မ့ၢ်နီၤ. ဒီးစံးကဒီးဝဲဒၣ်တၢ်ဂ့ၢ်န့ၣ်မ့ၢ်နီၤ. အဝဲစံးဝဲလၢ ထံဆဲးမဲာ်ယွၤသုးရ့ၣ်အံၤ လၢအပူၤကွံာ်န့ၣ်မ့ၢ်ဝဲဒၣ်သုးက့လွံၢ်ထံဆဲးမဲာ်ယွၤသုးကျိၤန့ၣ်လီၤ. တဲဝဲဒၣ် ဖဲသုးရိၣ်မဲခိၣ်ကျၢၢ်ခံ ဟဲအိၣ်သကိးကီၢ်ဆၣ်သုးရ့ၣ်ဒီးကမျၢၢ်အဆၢကတီၢ် အဝဲသ့ၣ်စ့ၢ်ကီးပာ်ဖှိၣ်မၤသကိးဝဲဒၣ်န့ၣ်လီၤ. ဟးသကိးလဲၤသကိးတပူၤဃီဒီး ဖဲန့ၣ်သုးရိၣ်မဲခိၣ်ကျၢၢ်ခံ ဟံးစုနဲၣ်ကျဲဒီး ဟ့ၣ်ကူၣ်ဟ့ၣ်ဖးလၢကပာ်ဖှိၣ်မၤသကိးတၢ်အါထီၣ် ကအိၣ်ဃူအိၣ်ဖိးလၢတၢ်ကဒုးလီၤပှီၢ်ကွံာ်ဝဲဒၣ်သုးမီၤစိရိၤအဂီၢ်န့ၣ် ဒီးလၢအဝဲသ့ၣ်အတၢ်မၤအတၢ်ပာ်သးန့ၣ် ကမၤသကိးဝဲဒီးမၤသကိးတ့ၢ်ပာ်ဝဲအိၣ်လံန့ၣ်လီၤ. ဘၣ်ဆၣ်သနာ်က့ ခဲအံၤ အဝဲသ့ၣ်လဲၤပာ်စၢၤဝဲဒ်သိး အဝဲသ့ၣ်အိၣ်ပာ်စၢၤ ဒ်ထံဆဲးမဲာ်ယွၤသုးရ့ၣ်အသိးန့ၣ်လီၤ. အဂ့ၢ်န့ၣ်စံးဝဲဒၣ်န့ၣ်လီၤ. မ့မ့ၢ်သုးခိၣ်ထးဆဲး ထံဆဲးမဲာ်ယွၤသုးရ့ၣ်ဒုး ပသ့ၣ်ညါလၢတၢ်ဒုးကတီၢ်လၢသုးက့လွံၢ်န့ၣ် အါတက့ၢ်လၢပာ်ဖှိၣ်မၤသကိးတၢ်လီၤမ့ၢ်နီၤ. မ့မ့ၢ်သုးရ့ၣ်လၢအဂၤပၣ်န့ၣ်ဒုး လၢအကစၢ်ကျိၤကျဲၤကစၢ်မၤလီၤ တဂၤလၢကျဲတဂၤလဲၤလီၤမ့ၢ်နီၤ ပသ့ၣ်ညါဒ်န့ၣ်လီၤ. လၢန့ၣ်အမဲာ်ညါန့ၣ် ဖဲသုးရိၣ်မဲခိၣ်ကျၢၢ်ခံ လဲၤထံၣ်လိာ်အသးဒီးကီၢ်ဆၣ်သုးရ့ၣ် ပှၤဘၣ်မူဘၣ်ဒါ လီၢ်ကဝီၤကမျၢၢ်ဖိအခါန့ၣ် ဟ့ၣ်ဂံၢ်ဟ့ၣ်ဘါဝဲလၢ ကပာ်ဖှိၣ်မၤသကိးတၢ်လၢတၢ်ပၢၢ်ဆၢအပူၤ ကဘၣ်ဒုးလီၤပှီၢ်သကိးသုးမီၤစိရိၤ ကသူၣ်ထီၣ်သကိးပဟံၣ်လၢအမ့ၢ်ကီၢ်သူလ့ၤဝံၤ ပကသူၣ်ထီၣ်သကိးသဝီအဂ့ၢ်န့ၣ် စီၤတခူဟ့ၣ်ဂံၢ်ဟ့ၣ်ဘါဝဲဒၣ်အဂ့ၢ် ပဒိၣ်စီၤအဲၣ်နၤတဲအါထီၣ်ဝဲဒၣ်စ့ၢ်ကီးဒ်န့ၣ်န့ၣ်လီၤ. လၢထံၣ်လိာ်သကိး ဒီးကမျၢၢ်တၢ်ရဲၣ်တၢ်ကျဲၤဘျီဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရိၣ်မဲခိၣ်ကျၢၢ်ခံ စီၤဘီကၠီၤဟဲ ဘျ့းဒဝဲၢ်ကီၢ်ရ့ၣ် နဲၣ်ရွဲၣ်ပှၤဘၣ်မူဘၣ်ဒါ သုးက့လွံၢ်သုးက့ခိၣ် ကီၢ်ဆၣ်သုးရ့ၣ် ဒီးကီၢ်ဆၣ်ပှၤဘၣ်မူဘၣ်ဒါ ဒီးသုးရ့ၣ်ခိၣ်နၢ်ဒိၣ်ထီသ့ၣ်တဖၣ်ပၣ်ဃုာ်ဒီး KTLA ထံဆဲးမဲာ်ယွၤအသုးရ့ၣ် အပှၤဘၣ်မူဘၣ်ဒါတဖၣ်ပၣ်ဃုာ်ဝဲဖဲ တၢ်ထံၣ်လိာ်တၢၣ်ပီၣ်သကိးလိာ်သးဘျီဝဲအံၤန့ၣ်လီၤ. တၢ်ဃူတၢ်ဖိးန့ၣ်မ့ၢ်တၢ်လၢအဂ့ၤလီၤ. ပှၤလၢတသးလီတၢ်မုာ်တၢ်ခုၣ်ဘၣ် ထီဒါတၢ်မုာ်တၢ်ခုၣ်ဒီး ဘိၣ်မၠးတဲဝဲလၢညါမ့ၢ်မတၤလဲၣ်. အဝဲန့ၣ်မ့ၢ်ဒုၣ်ဒါလီၤမးနီၤ ရှဲလီၤဝဲန့ၣ်. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအီၤဒ်န့ၣ် အဝဲန့ၣ်မ့ၢ်ဝဲဒၣ်လၢ ကညီတၢ်ကစီၣ်ဝဲၤကျိၤ ပာ်လီၤဝဲဒၣ်မးနီၤ. တၢ်ဂ့ၢ်တခါအီၤဒ်န့ၣ် အဝဲသုးမီၤစိရိၤတၢ်ဟဲတၢလီၤဒီး drone မ့ၣ်ပိၢ်အဃိန့ၣ် အဝဲ ပသ့ၣ်ညါဝဲဒၣ်လၢ တၢ်ကီတၢ်ခဲအိၣ်ကလုာ်ကလုာ်မးနီၤ. သနာ်က့န့ၣ် သုးက့သၢတပၤန့ၣ် ပထံၣ်အါတက့ၢ်လၢကမျၢၢ်တၢ်ကစီၣ်ဟးထီၣ်လီၤမးနီၤ. ဟးထီၣ်ဝဲဒၣ်လၢကမျၢၢ်တၢ်ဂ့ၢ်တၢ်ကျိၤ ဘၣ်ဆၣ်သနာ်က့ဒုးယၤတၢ်ဂ့ၢ်တၢ်ကျိၤန့ၣ် အိၣ်ဒီဒူၣ်လီၤ. ပှၤတနီၤနီၤတနၢ်ပၢၢ်ထွဲဘၣ် တဲဝဲဒၣ်ဟ့ၣ် တဲဝဲဒၣ်ပယီၤဟဲကွံာ်လီၤလီၤတၢ်လီၤလဲၤလိၤဒီး ပယီၤလီၤသုးဘၣ်မၤမတၤလီၤ. သနာ်က့ဒုးယၤဂ့ၢ်ဝီန့ၣ် နကလဲၤဒုးသ့ၣ်ညါလၢကမျၢၢ်န့ၣ် အခီပညီတအိၣ်ဘၣ်မးနီၤ. ခီပညီန့ၣ် ကမျၢၢ် ခီပညီ မ့မ့ၢ်ကမျၢၢ်လၢဟီၣ်ကဝီၤပူၤလၢတၢ်ဟူးတၢ်ဂဲၤဒ်တၢ်အံၤကီတအိၣ်ဘၣ်. တၢ်လၢဒုးယၤဂ့ၢ်ဝီန့ၣ် ကဘၣ်ထွဲဘၣ်ဃးဝဲလၢသုးလီၤ. သနာ်က့ဒီးလၢတၢ်ကဲထီၣ်သးမ့ၢ်ဝံၤမးဒီး သုးသ့ၣ်တဖၣ်န့ၣ်ကရၤလီၤက့ၤဝဲဒ်န့ၣ်လီၤ. နလဲၤဒုးသ့ၣ်ညါဆိလၢ ထံဖိကီၢ်ဖိကမျၢၢ် ခဲမုၢ်ဆ့ၣ် ပကလဲၤဒုးတၢ်ဝဲလီၤ ပကရၤလီၤ ပကထီၣ်ဝဲ ပကဟးထီၣ်သုးဒ့ဝဲအံၤ နၣ်ရံၣ်ဝဲန့ၣ်ဒုး အဝဲန့ၣ် တလီၤဆီလဲၤဆဲးလီၤနကိးဘၣ်မးနီၤ. အဃိသတးဒီးတၢ်ဂ့ၢ်တၢ်ကျိၤန့ၣ် လၢကမျၢၢ်တၢ်အိၣ်သးတပၤလၢသုးက့သၢန့ၣ် ဟဲကဲသးဒ်လဲၣ်န့ၣ် ကွဲးဝဲဒၣ်ဒ်အံၤမးနီၤ. Sorry တၢ်ဂ့ၢ်တၢ်ကျိၤဒီးဖုၣ်လီၤ. သနာ်က့ဒီးယတကွဲးကျိးထံလၢကညီကျိာ်လၢၤဘၣ် ယကဖးလၢပယီၤကျိာ်ပသ့ ကရှဲလၢကညီကျိာ်ဒ်န့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဝဲဒၣ်ဒ်အံၤမးနီၤ. ချဲလွံၢ်ထူၣ်ခရိုင်အတွင်း အာဏာသိမ်းအကြမ်းဖက်စစ်ကောင်စီတပ်၏ လက်နက်ကြီးနဲ့ drone ဖြင့် ဗုံးကြဲတိုက်ခိုက်မှုကြောင့် ပြည်သူပိုင်နေအိမ်တစ်လုံးနဲ့ အပြစ်မဲ့အရပ်သားပြည်သူသုံးဦး ထိခိုက်ဒဏ်ရာရ။ ခီပညီန့ၣ် လၢချၢလွံၢ်ထူၣ်ကီၢ်ရ့ၣ်အပူၤန့ၣ် သုးမီၤစိရိၤတဖုအံၤန့ၣ် ခးလီၤကျိဖးဒိၣ်ဒီးဟဲတၢၤလီၤဝဲဒၣ် drone အမ့ၣ်ပိၢ်သ့ၣ်တဖၣ်အဃိ တဲဝဲဒၣ်မးနီၤ ဘၣ်ဟးဂီၤဝဲကမျၢၢ်အဟံၣ်တဖျၢၣ်ဒီး ကမျၢၢ်လၢတၢ်ကမၣ်တအိၣ်ဘၣ်သ့ၣ်တဖၣ် ဒူဖိသဝီဖိဘၣ်ဒိဘၣ်ထံးဝဲဒၣ်သၢဂၤအဂ့ၢ်န့ၣ်လီၤ. ဒီးမုၢ်နံၤမုၢ်သီန့ၣ် ကွဲးဝဲဒၣ်ဒ်အံၤ 2024 ခုနှစ် အောက်တိုဘာလ 24 ရက် KNU ဗဟိုဌာနချုပ် မ့ၢ်နီၤ ကွဲးလီၤဝဲဖဲ KNU အလီၢ်ခၢၣ်သးဝဲၤလီၢ်ခိၣ်သ့ၣ် တၢ်ရၤလီၤန့ၣ်လီၤ. ဖဲ 2024 နံၣ် လါအီးကထိဘၢၣ် sorry မ့ၢ်ဝဲ 2024 နံၣ် လါအီးကထိဘၢၣ် 24 သီအနံၤန့ၣ်လီၤ. တဲဝဲဒၣ်ဒ်န့ၣ် စဲးကွဲးကဒီးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကွဲးဒ် KNU ကရင်အမျိုးသားအစည်းအရုံး ကော်သူးလေအုပ်ချုပ်နယ်မြေ ချဲလွံၢ်ထူၣ်ခရိုင် စောထီးမြို့နယ်နှင့် လၢၢ်ဒိၣ်မြို့နယ်အတွင်း အာဏာသိမ်းအကြမ်းဖက်စစ်ကောင်စီတပ်မှ ပြည်သူလူထုအား ပစ်မှတ်ထားပြီး ပြည်သူလူထုများနေထိုင်ရာကျေးရွာအတွင်း ရည်ရွယ်ချက်ရှိရှိ လက်နက်ကြီးနှင့် drone ဖြင့် ဗုံးကြဲတိုက်ခိုက်မှုကြောင့် ပြည်သူပိုင်နေအိမ်တစ်လုံးနှင့် အပြစ်မဲ့အရပ်သားပြည်သူသုံးဦး ထိခိုက်ဒဏ်ရာရရှိခဲ့သည်။ ခီပညီန့ၣ် လၢ KNU ကီၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်အံၤန့ၣ် လီၤဆီဒၣ်တၢ်စီထံးကီၢ်ဆၣ်ဒီးလၢၢ်ဒိၣ်ကီၢ်ဆၣ်အပူၤန့ၣ် သုးမီၤစိရိၤသ့ၣ်တဖၣ်အိၣ်ဝဲဒၣ်ဒီးအတၢ်တီလိၤလိၤ လၢတၢ်ပာ်ပနီၣ်ဝဲကမျၢၢ်တၢ်အိၣ်တၢ်ဆိးအလီၢ်လၢမ့ၢ်ဝဲတၢ်ခးပနီၣ်အဃိ ဒူဖိသဝီဖိတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်ခးဝဲဒီးကျိဖးဒိၣ်ဒီးဟဲတၢၤလီၤဝဲမ့ၣ်ပိၢ်ဒ်အံၤအဖီခိၣ် ဟးဂီၤဝဲကမျၢၢ်ပၢၤဝဲဒၣ်ဟံၣ်တဖျၢၣ်ဒီးကမျၢၢ်လၢအတၢ်ကပူၤတၢ်ကမၣ်တအိၣ်ဘၣ်ဒိဝဲဒၣ်သၢဂၤအဂ့ၢ်န့ၣ် စံးဝဲန့ၣ်လီၤ. ဒီးစဲးကွဲးကဒီးဝဲဒၣ် KNU စောထီးမြို့နယ်အတွင်း 2024 ခုနှစ် အောက်တိုဘာလ 20 ရက်နေ့ နံနက် 9 နာရီအချိန် အာဏာသိမ်းအကြမ်းဖက်စစ်ကောင်စီတပ်၏ ခမရ 440 တပ်ရင်းမှ 81 မမ တစ်လုံး ပစ်ခတ်ခဲ့ရာ ကွင်းစင်းကျေးရွာအတွင်း ကျရောက်ပေါက်ကွဲပြီး ကျေးရွာနေတစ်ဦးဖြစ်သော ဦးချစ်ကိုဝင်း အသက် 33 နှစ်နှင့် ကျေးရွာနေ နှစ်ယောက် တစ်ယောက် မော်သီဟ ထန်းပိုင် အသက် 10 နှစ် မော်သီဟ ထန်းပိုင် အသက် 10 နှစ် သုံးယောက် တစ်ယောက် မစရာဒီမင် အသက် 1 နှစ် 8 လ စုစုပေါင်း ပြည်သူသုံးဦး ထိခိုက်ဒဏ်ရာရရှိခဲ့သည်. တၢ်ကဲထီၣ်သးအဖီခိၣ်အံၤ ဖဲ KNU စီထံးကီၢ်ဆၣ်အပူၤ ခီပညီ ချၢၣ်လွံၢ်ထူၣ်ကီၢ်ရ့ၣ်စီထံးကီၢ်ဆၣ်အပူၤန့ၣ် ဖဲအသီ 20 လါအီးကထိဘၢၣ် 2024 အနံၤ ဂီၤခီ 9 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢအမ့ၢ်ဝဲဒၣ် ခီၣ်ချ့သုးရ့ၣ် 440 အသုးရ့ၣ်န့ၣ် ခးလီၤဝဲဒၣ် 81 millimeter ကျိဖးဒိၣ်မီတၢၤသ့ၣ်တဖၣ်အဃိ လီၤတဲာ်ဝဲဒၣ်လၢ ကွ့စ့ၣ် ပဝဲဒၣ်နီၤ သဝီပူၤဖဲန့ၣ်ဒီး တဲဝဲဒၣ် ဘၣ်ဒိဝဲဒၣ်သဝီဖိတၢတဂၤ ဒ်အမ့ၢ်ဝဲဒၣ် အူဆ့ၣ်ကိးဝ့ လၢအသးနံၣ်အိၣ် 33 နံၣ်, ခံဂၤတဂၤန့ၣ် မီၤသံဟးထဲးပၣ် လၢအသးနံၣ်အိၣ်ဝဲ အဝဲ 10 နံၣ်, ဒီးသၢဂၤတဂၤန့ၣ် မၣ်စယၤဒံမ့ၢ် အသးနံၣ်အိၣ်ဝဲဒၣ် 1 နံၣ်ဒီး 8 လါပတီၢ်ဒံးလီၤ. ခဲလၢာ်န့ၣ် ကပၣ်ဃုာ်ဝဲဒီးဖိသၣ်သၢဒီးပှၤနီၢ်ဒိၣ်တဂၤဒ်န့ၣ်မ့ၢ်နီၤ, ကမျၢၢ်သၢဂၤအံၤဘၣ်ဒိဝဲဒၣ်န့ၣ်လီၤ. တၢ်ကွဲးအလီၢ်ခံကတၢၢ်ဟီဒ်န့ၣ် ကွဲးကဒီးဝဲဒ်လဲၣ်န့ၣ် လၢလၢၢ်ဒိၣ်တကပၤမ့ၢ်နီၤ KNU ချၢၣ်လွံၢ်ထူၣ်ကယၤ လၢၢ်ဒိၣ်မြို့နယ်အတွင်း 2023 ခုနှစ် အောက်တိုဘာလ 22 ရက်နေ့ နေ့လယ် 1 နာရီ 15 မိနစ်အချိန် အာဏာသိမ်းအကြမ်းဖက် မ့ၢ်လွဲလံမ့ၢ်နီၤ အာဏာသိမ်းအကြမ်းဖက်စစ်ကောင်စီတပ်များသည် ကျောက်တခါမှနေ၍ သမင်အင်းကုန်းကျေးရွာအတွင်းသို့ drone ဖြင့် ဗုံးကြဲတိုက်ခိုက်ခဲ့ရာ ကျေးရွာနေ မအုန်းမြင့်၏ နေအိမ်တစ်လုံး ထိခိုက်ပျက်စီးခဲ့သည်။ ထို့အပြင် အောက်တိုဘာလ 18 ရက်နေ့ နေ့လယ် 2 နာရီအချိန်တွင် စစ်ကောင်စီတပ်၏ drone ဖြင့် ဗုံးကြဲတိုက်ခိုက်ခဲ့ရာ ကျောက်တခါ ခူလိုကျေးရွာနှင့် ညောင်ကုန်းကျေးရွာအကြားတွင် ကျရောက်ပေါက်ကွဲခဲ့ပြီး တစ်ချိန်တည်းမှာပင် ညနေ 3 နာရီအချိန်တွင် drone အဖြစ် ထပ်မံဗုံးကြဲတိုက်ခိုက်ခဲ့ရာ ဒေါ်မိုးကျေးရွာ ဘုန်းကြီးကျောင်းအနီးတွင် ကျရောက်ပေါက်ကွဲခဲ့သည်။ 2024 ခုနှစ် အောက်တိုဘာလ 19 ရက်နေ့ နံနက် 7 နာရီ 30 မိနစ်အချိန်တွင် ခလရ 264 တပ်ရင်းမှ 120 မမ ခုနစ်လုံး ပစ်ခတ်ခဲ့ရာ ဝဲချဲကျေးရွာ ကွင်းကုန်းကျေးရွာနှင့် သရက်ပင်မောင်နှမ သရက်ပင်မောင်နှမ ကျေးရွာတွင် ကျရောက်ပေါက်ကွဲခဲ့သည်။ အဝဲ တၢ်ကစီၣ်လီၢ်ခံကတၢၢ်အီၤဒ်န့ၣ် ကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. ဖဲလၢၢ်ဒိၣ်ကီၢ်ဆၣ်ပူၤန့ၣ် ဆၢကတီၢ်ဖဲ 2024 လၢမ့ၢ်ဝဲလါအီးကထိဘၢၣ် 22 သီ ဒီးမုၢ်ဝဲဒၣ်မုၢ်ဃ့ၢ်လီၤ 1 နၣ်ရံၣ် 15 မံးနံးအဆၢကတီၢ်န့ၣ် သုးမီၤစိရိၤလၢအအိၣ်ဆီလီၤအသးလၢကၠီၣ်တခါတဖၣ်မ့ၢ်နီၤ ခးလီၤဝဲကျိဖးဒိၣ်ဆူသမံးအ့ကိသဝီပူၤ ဒီးဟဲတၢၤလီၤဝဲဒီး drone မ့ၣ်ပိၢ်ဖဲန့ၣ် အဃိန့ၣ် သဝီဖိလၢအမ့ၢ်ဝဲဒၣ်မၣ်အိမ့ၣ်အဟံၣ်န့ၣ် ဟးဂီၤဝဲဒၣ်တဖျၢၣ်န့ၣ်လီၤ. တကးဒံးဘၣ် တဲဝဲဒၣ်မ့ၢ်နီၤ ဖဲအပူၤကွံာ်လါအီးကထိဘၢၣ် 18 သီအနံၤ ကဘၣ်ဝဲဒၣ်ဖဲဟါလီၤခီ 2 နၣ်ရံၣ် အဆၢကတီၢ်စ့ၢ်ကီးန့ၣ် သုးမီၤစိရိၤသ့ၣ်တဖၣ်ဟဲတၢၤလီၤဝဲဒၣ် drone မ့ၣ်ပိၢ်ဖဲန့ၣ်စ့ၢ်ကီးအဃိ လၢအဝဲဖဲကၠီၣ်တခါနီၤ ဒီးကိးဒၣ်ခိလိာ်သဝီ ဒီး နံၤညီၣ်ကိ ကိးဒၣ်ခိလိာ်သဝီ sorry ခိလိာ်သဝီ ချၢၣ်သဝီ အဘၢၣ်စၢၤဖဲန့ၣ် drone မ့ၣ်ပိၢ်သ့ၣ်တဖၣ်လီၤတဲာ်ဖဲန့ၣ်အဃိ တကးဘၣ်မဲာ်ညါတကတီၢ်ဃီန့ၣ် ဖဲလၢဟါလီၤခီ 3 နၣ်ရံၣ်အကတီၢ်ဒၣ်လဲာ်န့ၣ် သုးမီၤစိရိၤသ့ၣ်တဖၣ်ဟဲတၢၤလီၤကထၢဒီးဝဲ drone မ့ၣ်ပိၢ်ဒီးလီၤဝဲဒၣ်လၢဒီးမိကၠ့ယွၤ ဒီးမိသဝီ သီခါဖၠၣ်အကပၤဖဲန့ၣ်ဝံၤ တကးဘၣ်ဒီး အဝဲဖဲ 2024 အနံၤ လၢလါအီးကထိဘၢၣ် 19 သီအနံၤနာ်က့ ကဘၣ်လၢဂီၤခီ 7 နၣ်ရံၣ်အဆၢကတီၢ်ဖဲန့ၣ်နာ်က့ သုးမီၤစိရိၤလၢအမ့ၢ်ဝဲ ခလရ ခၠ့လ့ၣ်တၢ်ယ့မ့ၢ်နီၤ ခီၣ်သုးရ့ၣ်လၢအမ့ၢ်ဝဲဒၣ် 264 အသုးရ့ၣ်န့ၣ် ခးဝဲဒၣ် 120 ဝံကျိဖးဒိၣ်န့ၣ် နွံဖျၢၣ်စ့ၢ်ကီးလီၤတဲာ်ဝဲဒၣ်လၢ ဝါဆဲသဝီ ကွ့ကိသဝီဒီး တဲဝဲဒၣ် အဝဲ သယဲၢ်ပ့ၤသဝီ ဒီး အဝဲ ဒီပုၢ်ဝဲၢ်နီၤ ဒီပုၢ်ဝဲၢ်မုၣ်ခွါသဝီ မီၣ်နမၣ်သဝီ ကပိာ်ကပၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါလၢကဲထီၣ်သးလၢသုးက့သၢတကပၤ လၢကမျၢၢ်တၢ်အိၣ်သးနီၤ. သနာ်က့မ့မ့ၢ်လၢဒုးယၤတပၤဒီး ဒ်ပတဲတ့ၢ်အသိးလီၤ. တၢ်ဂ့ၢ်တၢ်ကျိၤတၢ်ဟူးတၢ်ဂဲၤန့ၣ်အိၣ်စ့ၢ်ကီးလီၤ. ဒီးတကပၤတခီဒ်န့ၣ် ဒ်တၢ်ကစီၣ်တၢ်ဂ့ၢ်တၢ်ကျိၤတၢ်ပာ်ဖျါဝဲဒၣ်အသိးမ့ၢ်နီၤ. သနာ်က့တၢ်ဂ့ၢ်လၢ အဂၤသ့ၣ်တဖၣ်ဒီး အလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် ဘၣ်ဃးလၢထံလီၢ်ကီၢ်ပူၤတပၤမ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ တၢ်ကစီၣ်တနံၤညါဒ် ဆိကမိၣ်ဒီပုၢ်ဒီဝဲၢ်တနီၤကသ့ၣ်ညါထွဲဝဲ ကနၢ်ပၢၢ်ထွဲဝဲဒၣ်လၢ ကဖးဘၣ်လံကနၢ်ဟူထွဲဝဲအိၣ်ဝဲတနီၤလံအဃိန့ၣ် မ့ၢ်တၢ်ကစီၣ်တဟဲလၢလီၢ်ခံန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤအါသုထီဘိန့ၣ် မ့ၢ်တၢ်ဆၢဂ့ၤသုဒ်လီၤ. ခဲအံၤဒီးယဲစ့ၢ်ကီးယကလဲၤဖံးလဲၤမၤဒ်အိၣ်ဒံးဝဲန့ၣ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ.